မ့ၢ် ဝဲ နၢ်ဟူဘၣ်လၢအဝဲဒၣ်သုးက့လွံၢ်တကပၤ အဝဲဒၣ် သုးခိၣ် ကိးဝဲဒၣ်လၢသုးခိၣ်အဲၣ်ခွံကီၤလၤဖိ ဟဲနုာ်လီၤခး KNLA သုးမး လၢဖှံဖိကျါ ကိးဝဲတၢ်လီၢ်အိၣ်တတီၤ အဃိန့ၣ် အဝဲဒၣ် သုးခိၣ်အဲၣ်ခွံ တၢ်ဟူးတၢ်ဂဲၤတဂ့ၤဘၣ်နီၤ ယီၤဒီး အဝဲဒၣ် ကဘၣ်ခးလၢပယီၤဒီး ဝဲလီၤခးကဒါလၢ နကီၢ်သူလ့ၤသုးဟီဒီး နတၢ်ကမၣ်ဖးဒိၣ်ညါ ယီၤဒီး အဃိန့ၣ် လၢခံမၤလၢဒ် နမ့ၢ်မၤလၢခံတဘျီဒီး အဝဲဒၣ် အဝဲလၢနဂီၢ်တၢ်ကီတၢ်ခဲကအိၣ်ထီၣ် ဒီးနမုၢ်နံၤမုၢ်သီလၢနအဲၣ်ဒိးအိၣ်မူအိၣ်ဂဲၤန့ၣ် အိၣ်စ့အါလဲၣ်ဒ်တဲတဘၣ်ဘၣ် ယီၤဒီး အဃိန့ၣ် နမ့ၢ်ဂဲၤယဲၢ်ဒ် မုၢ်နံၤမုၢ်သီလၢနကအိၣ်မူအိၣ်ဂဲၤဒ်တယံာ်ဘၣ် ယီၤဒီး ဘၣ်မနုၤအဃိလဲၣ်န့ၣ် နကစၢ်သုးမုၢ်သံၣ်ဘိနဟဲက့ၤခးအီၤ တၢ်လၢ နခွဲးထွဲးထီၣ်သးန့ၣ် ခီပညီလၢနကခးပယီၤတကၠိၢ်ကၠိၢ်, နခွဲးထွဲးထီၣ်သး နကဟဲက့ၤခးနကစၢ်ပှၤကလုာ်အသုး, နကဟဲက့ၤခးကဒါနကစၢ်ပှၤကလုာ်ကဲဒ် ယီၤဒီး ပှၤကကွၢ်သိၣ်နၤ ယီၤဒီး တၢ်တဘျီဒီး နၢ်ပၢၢ်သ့လီၤ. မ့မ့ၢ်ထံဖိကီၢ်ဖိဒီး အဝဲဒၣ် ပှၤထံဖိကီၢ်ဖိသ့ၣ်တဖၣ်ကနၢ်ပၢၢ်နၤသ့ဒ်လီၤ တၢ်တဘျီ နမၤနၢအုၣ်တၢ် မၤပ့ၤပိာ်တၢ် မၤတၢထီၣ်တၢလီၤတၢ်ယံၤယဲၢ် ကၠီတဲ ပှၤတူၢ်လိာ်နၤတသ့နီတဂၤဘၣ် ကၠီတဲ, သုးခိၣ်အဲၣ်ခွံ ကီၤလၤဖိ ပှၤကိးနၤမံၤယဲန့ၣ် ကၠီတဲ, နမ့ၢ်ဆဲးမၤနီတဘျီဒီး ပှၤကယါဖှိၣ်နၤ အဝဲဒၣ် နလီၢ်နကျဲတအိၣ်ဘၣ် ကၠီတဲ, ခဲခဲနံၣ်နလီၢ်ကျဲတအိၣ်ဘၣ် ကၠီတဲ, သုးခိၣ်အဲၣ်ခွံ တၢ်ဖံးတၢ်မၤ ကၠီတဲ, ခဲခဲနံၣ်နအိၣ်လၢတၢ်ကဆိးကတ့ၢ်လီၤ ကၠီတဲ, နလီၢ်နကျဲတအိၣ်ဘၣ်. အဃိန့ၣ် နမ့ၢ်ဆဲးတိဆဲးမၤနၢအုၣ်တၢ် မၤပ့ၤပိာ်တၢ် မၤကွံာ်ကွးတၢ်ယဲၢ် ကၠီတဲ, နကျဲတထီဘၣ် ကၠီတဲ, သုးခိၣ်အဲၣ်ခွံဧၢ, ပလီၢ်နသး ကၠီတဲ. အဃိန့ၣ် နမ့ၢ်ဆဲးမၤပ့ၤပိာ်မၤနၢအုၣ်တၢ်ယဲၢ်ဒ် ကၠီတဲ, ပှၤကကွၢ်သိၣ်နၤန့ၣ် လီၤတံၢ်လံ ကၠီတဲ, မၤပ့ၤပိာ်မၤနၢအုၣ်တၢ်ယဲၢ်ဒ် ကၠီတဲ, ဃုကွၢ်ပယီၤစခန်းလၢဂၤအိၣ်ဒီဒူၣ်န့ၣ် ထီၣ်တအိၣ်ယၤ ကၠီတဲ, ဒီးတၢ်မၤစၢၤမ့ၢ်န့ၢ်ဒီး ကၠီတဲ တ့ထီၣ် drone တ့ထီၣ်မတၤလဲၣ် လဲၤခးကတၢၢ်လၢပယီၤလၢတၢ်လီၢ်လၢ ပကဘၣ်ရှဲအီၤလီၢ်သ့ၣ်တဖၣ်န့ၣ် ယနဝၢ်လီၤပၢၢ်လၢအဝဲ KNLA သုးမုၢ်ဒိၣ်ဟီ နတၢ်အံၤ ကၠီတဲ တဘၣ်ဘၣ် ကၠီတဲ, ခဲကီးပှၤမ့ၢ်ကွၢ်သိၣ်ဖှိၣ်နၤ ပှၤမ့ၢ်ယါဖှိၣ်နၤ ခဲကီးနမၤတဘၣ်ဘၣ် ကၠီတဲ, နမုၢ်နံၤမုၢ်သီတထီဘၣ် ကၠီတဲ, နမ့ၢ်မၤပိၢ်ယဲၢ်န့ၣ်, နၢ်ဟူဧါ, ကွၢ်မၤကွၢ်မၤ ကၠီတဲ, သုးခိၣ်အဲၣ်ခွံ ကီၤလၤဖိ, ကၠီတဲ, မၤပ့ၤပိာ်မၤနၢအုၣ်တၢ်, မၤတၢထီၣ်တၢလီၤတၢ်လၢ အဝဲတၢ်ပၢဆှၢဟီၣ်ကဝီၤပူၤယဲၢ်တဂ့ၤ ကၠီတဲ. အဃိန့ၣ် ပှၤတဲနၤတဘူၣ်နီတဂၤယၤ, ပှၤဆီၣ်ထွဲနၤခဲန့ၣ် ခီဖျိလၢပှၤဆိကမိၣ်လၢနကခးပယီၤအဃိန့ၣ် ပှၤဆီၣ်ထွဲနၤလီၤ ကၠီတဲ. ပှၤဆီၣ်ထွဲနၤ နကျိချံမျိာ်သၣ်သ့ၣ်တဖၣ် နကဟဲက့ၤခးလၢကီၢ်သူလ့ၤသုးမုၢ်ဒိၣ်ဒ် ကၠီတဲ, နမုၢ်ကလီၤနၢၤချ့ချ့လီၤ ကၠီတဲနီၤ. အဃိန့ၣ် ကၠီတဲ ပလီၢ်သး ပလီၢ်သး ကၠီတဲ ကွၢ်ဘှီထီၣ်က့ၤ အဝဲနတၢ်ဖံးတၢ်မၤ နတၢ်ရဲၣ်တၢ်ကျဲၤဝဲ ကၠီတဲ. ဒီးပှၤတဲလၢအဝဲမဟါကီးနၢ်ဟူလၢ Radio Karen တဲလီၤဝဲလၢ အဝဲဒၣ် ကမျၢၢ်သ့ၣ်တဖၣ် အဝဲဒၣ် KNLA သုးအိၣ်ဖဲဖှံဖိကျါခိးတၢ်သ့ၣ်တဖၣ်န့ၣ် မၤတံာ်တာ်ကမျၢၢ် မၤကီမၤခဲကမျၢၢ်, နၢ်ဟူ Radio Karen တဲလီၤဝဲလၢ အဝဲဒၣ် KTLA တပၤတဲဖျါဝဲယဲန့ၣ် တမံၤတမံၤအံၤ ကၠီတဲ ကွၢ်ပဲာ်ထံခံကပၤလၢာ်လီၤ ကၠီတဲ. တၢ်ဝဲအံၤန့ၣ် ကမျၢၢ်မ့ၢ်နလဲၤခးဂ့ၤ နကကဲသူယဲဂၤလၢနကမျၢၢ်အဖီခိၣ်တမ့ၢ်ဘၣ် ကၠီတဲ. ကမျၢၢ်ဆီၣ်ထွဲနၤလၢနကခးပယီၤတခီ, ကမျၢၢ်တဆီၣ်ထွဲနၤလၢနကခး ဟဲက့ၤခး ကီၢ်သူလ့ၤသုးမုၢ်ဒိၣ်တမ့ၢ်ဘၣ် ကၠီတဲ. အဃိန့ၣ် ပှၤစိာ်ဆှၢဖဲကစိာ်ဆှၢနာ်က့ၤ ကၠီတဲ, နမူနဒါတအိၣ်လၢနကဘၣ်ဝၢ်လီၤခး KNLA သုးလီၢ်တအိၣ်ဘၣ် ကၠီတဲ. မၤပ့ၤပိာ်မၤနၢအုၣ်တၢ်ကဲကဲတဂ့ၤ ကၠီတဲ. အဝဲပှၤကွၢ်သိၣ်နၤခဲကီး ကၠီတဲ ကၠီပြဲးကူၣ်နၤတနၢၤဘၣ် ကၠီတဲ. ကီၤလၤဖိ သုးခိၣ်အဲၣ်ခွံ ဘၣ်လံနီၤ ကၠီတဲ တၢ်မၤပှဲၤန့ၣ် ဘၣ်လံဘၣ်လံ. အဝဲနဝၢ်လီၤယါလၢကျိလၢဝၢ်လၢမတၤလဲၣ် ဆိကမိၣ်လၢဝၢ်လီၤခးလိာ်သးလၢပယီၤ နဝၢ်လီၤခးလၢ ကီၢ်သူလ့ၤသုးလီၤ. နဝၢ်လီၤခးလၢ KNLA ကီၢ်သူလ့ၤသုး အဃိန့ၣ်တဘၣ်ဘၣ် ကၠီတဲ. အဝဲအံၤ ကၠီတဲ ကမျၢၢ်ဟ့ၣ်ပလီၢ်နၤနီၤ ကၠီတဲနီၤ ကမျၢၢ်ဟ့ၣ်ပလီၢ်နၤတဘျီဒီးလံ. နမ့ၢ်မၤနီတဘျီဒီးန့ၣ် ကၠီတဲ ပှၤကယါဖှိၣ်နၤ, နပှၤသုးဖိအိၣ်စ့ယါလဲၣ် ကၠီတဲ, နပှၤသုးဖိအိၣ်စ့ယါလဲၣ် နာ်က့ပှၤသုးဖိတမ့ၢ်ကျၢၤခီဘၣ် ပိာ်ကြီနခံလီၤ ကၠီတဲ. ကျဲလၢနပိာ်ထီၣ်သ့ၣ်တဖၣ်န့ၣ် ကၠီတဲ တမ့ၢ်တၢ်ဃူတၢ်ဖိးအကျဲနီတမံၤဘၣ်. အဃိန့ၣ် ကွၢ်ပလီၢ်က့ၤသး, အခီပညီသုးကစီၤထီၣ်သးလၢ KNLA သုး, ဒီးနခွဲးထွဲးလၢ KNLA သုး အဘၢၣ်စၢၤတစဲးဖိန့ၣ် ဖဲတၢ်တမုာ်တပၢၤဘၣ်ဆၢကတီၢ်ခါအံၤန့ၣ် ဆိကမိၣ်လၢနကခးပယီၤဒီး နကယါပယီၤအဃိန့ၣ် ကမျၢၢ်သ့ၣ်တဖၣ်ဆီၣ်ထွဲနၤ, ဒီးပှၤနၢ်ပၢၢ်ဘၣ်စၢၤနၤတကၠိၢ်တလီၢ်လီၤ. တၢ်ဖံးတၢ်မၤလၢနမ့ၢ်ဂဲၤကဲအံၤ နဖံးနမၤလၢနကခးကဒါ နကီၢ်သူလ့ၤသုး ကဲကဲဒီး ကၠီတဲ ကမျၢၢ်တဆီၣ်ထွဲနၤလၢၤဘၣ် ကၠီတဲ, တအါနံၤအါသီဘၣ် ကၠီတဲ နမုၣ်ကလီၤနုာ်လီၤ ကၠီတဲ, မၤယဲန့ၣ်တဂ့ၤ ကၠီတဲ, ပလီၢ်နသးဘှီထီၣ်က့ၤ, ခဲခဲနံၣ်ဒုး ပှၤကကွၢ်ဆိကမိၣ်ဘၣ်စၢၤတၢ်လၢနဂီၢ် ကယီကယီဒံးမး ကၠီတဲ ခဲခဲနံၣ်, ခဲခဲနံၣ်တဘျီအံၤန့ၣ် တၢ်ဖံးတၢ်မၤလၢနမၤနၢအုၣ်တၢ်မၤတၢလီၤတၢလီၤသးသ့ၣ်တဖၣ်အဘျီမ့ၢ်အါလံ ကၠီတဲ, ပှၤကဝၢ်လီၤရှဲနၤန့ၣ် လီၤတံၢ်လံ ကၠီတဲနီၤ. အဃိန့ၣ် တံၤဖိသုးဖိလၢပိာ်သုးခိၣ်အဲၣ်ခွံခံသ့ၣ်တဖၣ်အံၤန့ၣ် ကၠီတဲ သုကွၢ်ဆိကမိၣ်မ့ၢ်ထံ ကၠီတဲ, အဃိန့ၣ် သုပိာ်ကြီအဝဲသုးခိၣ်အဲၣ်ခွံခံကဲတဘၣ်ဘၣ် ကၠီတဲ, တၢ်လၢသုးဒီးကဘၣ်အိၣ်ဒီးတၢ်သိၣ်တၢ်သီ ကဘၣ်ပိာ်တၢ်သိၣ်တၢ်သီဒီး ဝၢ်လီၤမၤကြီတၢ်ကဲန့ၣ် တကဲထီၣ်ဘၣ် ကၠီတဲ. ကၠီဒၣ်တဲသုးခိၣ်အဲၣ်ခွံပှဲၤန့ၣ်လီၤ. မၤပ့ၤပိာ် မၤနၢအုၣ် မၤနၢဃိ မၤတၢထီၣ်တၢလီၤတၢ်လၢ ကီၢ်သူလ့ၤဟီၣ်ကဝီၤပူၤတဂ့ၤ ကၠီတဲ. ဂၤတမံၤန့ၣ် ကၠီတဲ တၢ်ဆၢကတီၢ်ဖဲ 6 လါတီၢ်ပူၤ 12 လါတီၢ်ပူၤန့ၣ် ပာ်ဖှိၣ်ထီၣ်က့ၤသးဒီး KNLA သုးတပူၤဃီ, အိၣ်က့ၤတပူၤဃီ ကၠီတဲ, အိၣ်ဂၤဖုဂၤဖုကဲ အဆင်တပြေဘၣ်. နအိၣ်ဂၤဖုဂၤဖုကဲ နမ့ၢ်လိၤဆဲးတိဆဲးခွဲး မၤနၢအုၣ်နၢပိာ်တၢ် မၤဆဲးတိ မၤကွံာ်ကွၢ် မၤတၢထီၣ်တၢလီၤယဲၢ်တယံာ်ဘၣ် ကၠီတဲ, နမုၣ်ကလီၤနုာ်လီၤ ကၠီတဲ. ကၠီကတဲနၤပှဲၤန့ၣ်လီၤ. တၢ်မၤန့ၣ် ပှၤတမၤယဲၢ်န့ၣ်ဘၣ်, ဝၢ်လီၤခးလၢပယီၤဒီး နဝၢ်လီၤခးလၢကီၢ်သူလ့ၤသုး လၢ KNLA သုး, တၢ်မၤဝဲမၤတဘျီဘၣ်လီၤ ကၠီတဲ, နၢ်ဟူဧါ.